Hello hello ဂီၤနံၤဟါနၤလၢအဂ့ၤကိးဂၤဒဲး, တဟါအံၤန့ၣ် တၢ်အိၣ်ဟဲပာ်ဖျါထီၣ်ယဲဒၣ်တၢ်ဂ့ၢ်ဖိတခါ, ဒ်တၢ်ဂီၤတဘ့ၣ်လၢယပာ်ထီၣ်ယဲဒၣ်လၢယ first video လိာ်ခဲန့ၣ်, မိၢ်ပၢ်သရၣ်သမါ တံၤသကိးဒီပုၢ်ဝဲၢ်သ့ၣ်တဖၣ်ကထံၣ်ဒီးကသ့ၣ်ညါဘၣ်ဒီး ခိၣ်နၢ်သဒူခဲလၢာ်နီၤ. တချုးလၢလဲၤဒုးလၢတၢ်ကစီၣ်ဒံးဘၣ်အဃိသတးဒီး ပှဲၤဒီးတၢ်ယူးယီၣ်ပာ်ကဲနီၤ. အခဲဝဲန့ၣ် တၢ်ဂီၤတဘ့ၣ်ဝံၤန့ၣ် တမ့ၢ်လၢ မ့ၢ်တူၢ်သးဘၣ်, ဒီးတမ့ၢ်လၢ everyday သးဘၣ်, မ့ၢ်ဝဲဒၣ်တၢ်အနီၢ်ကီၢ် တၢ်လီၤတံၢ်လီၤဆဲး လၢပှၤမၤဝဲဒၣ် Predator အတၢ်ရဲၣ်တၢ်ကျဲၤတဘျီန့ၣ် ဘၣ်ဆၣ်သနာ်က့ဒီးတၢ်ဂ့ၢ်တခါန့ၣ်အဖီခိၣ်န့ၣ် ယတတဲလၢၤဘၣ်, ဒီးယကလဲၤ sorry, ယကလဲၤဆူ ပံၤဒွ့ ပံၤဘၣ်တၢ်ဂ့ၢ်တၢ်ကျိၤတခါနီၤ. အခဲအံၤန့ၣ် ပမ့ၢ်ကွၢ်ဒၣ်က့ၤနီၤ ကီၢ်ပယီၤအံၤန့ၣ် တၢ်မၤအသးဒ်လဲၣ်. ပမ့ၢ်ကွၢ်လၢ မင်းအောင်လှိုင်, မင်းအောင်လှိုင် ခီဖျိသးလၢအဟူးဂဲၤဝဲဒၣ် လၢ စစ်အာဏာသိမ်းမှု တခါအဖီခိၣ်အဃိသတးဒီး ကဲထီၣ်ပဋိပက္ခ, ဒီးကဲထီၣ်ဝဲဒၣ်တၢ်ထီဒုၣ်ထီဒါက့ၤ ထံဖိကီၢ်ဖိကမျၢၢ်, ဒီးထံဖိကီၢ်ဖိကမျၢၢ်တူၢ်တကဲခီၣ်တကဲဘၣ်အဃိသတးဒီး ဂဲၤဆၢထၢၣ်ဒီးထီဒါကဒါက့ၤသုးမီၤစိရိၤ အဃိသတးဒီး ပမ့ၢ်ကွၢ်ဒၣ်က့ၤတၢ်လီၢ်တၢ်ကျဲလၢကီၢ်ပယီၤဒီတဘ့ၣ်ညါန့ၣ် ကလုာ်ဒူၣ်ဖိအါဖုပာ်ဖှိၣ်ဒီးအသး အိၣ်ဒီး တၢ်ပတဲမးကမျၢၢ်သ့ၣ်တဖၣ်ဂဲၤဆၢထၢၣ်ထီဒါက့ၤဒါက့ၤသုးမီၤစိရိၤအဃိသတးဒီး အခဲအံၤန့ၣ် ပတဲမးကဲထီၣ်လၢ ပြည်တွင်း နီၤ ပြည်တွင်းစစ်, ပြည်တွင်းစစ် တၢ်လၢထံလီၢ်ကီၢ်ပူၤတၢ်ဒုးတၢ်ယၤတခါအံၤန့ၣ် ဟဲကဲထီၣ်ဒီးသးလၢ ပြည်ပစစ် နီၤ. ဘၣ်မနုၤဃိလၢယကဘၣ်တဲလီၤဝဲဒၣ်တၢ်ဂ့ၢ်တခါလဲၣ်, သနာ်က့ယတံၤသကိးဟဲဃ့ယၤ ဒီးမ့ၢ်လၢယပာ်ဖျါလီၤန့ၢ်အဝဲသ့ၣ် ဘၣ်ဃးလၢ ပြည်ပ ဒီး ပြည်တွင်း တၢ်ဂ့ၢ်ခံခါအံၤနီၤ. အဃိသတးဒီးပမ့ၢ်ကွၢ်ဒၣ်က့ၤန့ၣ် ကီၢ်ပယီၤတၢ်ဂ့ၢ်ကီအံၤန့ၣ် ကဘၣ်မ့ၢ်ဝဲဒၣ် ပယီၤပဒိၣ်ဒီးကလုာ်ဒူၣ်ဖိ ကဘၣ်ဘှါရှဲတၢ်ဂ့ၢ်လီၤ. ပမ့ၢ်ဘၣ်ကွၢ်ဒၣ်က့ၤန့ၣ် လၢတၢ်အ 70 ဘျဲၣ်အတီၢ်ပူၤအံၤန့ၣ် တၢ်သူၣ်မံသးမံ တၢ်သူၣ်မုာ်သးမုာ်န့ၣ် တအိၣ်ဝဲဒၣ်ဒီး ပပှၤကလုာ် ပပှၤကညီ ပထံဖိကီၢ်ဖိကမျၢၢ် လၢတၢ်နီတမံၤဘၣ်. ခီဖျိသးလၢ ပယီၤန့ၣ် ဃုဆီၣ်တံၢ်မၤနၢၤ ဃုဆီၣ်ဟါမၢ်ဝဲဒၣ်ပပှၤကညီကလုာ်, ဒီးဃုဆီၣ်ဟါမၢ်ဝဲဒၣ်ကလုာ်ဒူၣ်ဖိသ့ၣ်တဖၣ် လၢကီၢ်ပယီၤတဘ့ၣ်အပူၤန့ၣ် ဒီးဘၣ်မနုၤဃိလၢဘၣ်ဃုဆီၣ်ဝဲလဲၣ်, ခီဖျိသးလၢပတဲမး ကလုာ်ဒူၣ်ဖိသ့ၣ်တဖၣ်န့ၣ် ဟူးဂဲၤမ့ၢ်တဘူၣ်ထီဒါမ့ၢ်တဘူၣ်လၢၤဘၣ်န့ၣ် ကလုာ်ဒူၣ်ဖိသ့ၣ်တဖၣ်န့ၣ် ကဘၣ်ကဲထီၣ်ဝဲဒၣ်ကုၢ်န့ၣ်လီၤ. အဃိသတးဒီးပယီၤန့ၣ်ပာ်ပနီၣ်ဝဲဒၣ်ဒ်န့ၣ် အဃိသတးဒီးပမ့ၢ်ကွၢ်ဒၣ်က့ၤအခဲန့ၣ် လၢယနာ်စ့ၢ်ကီး လိာ်မုာ်လိာ်ငါတခါအံၤန့ၣ်အဖီခိၣ်န့ၣ် သနာ်က့တံၤဖိသကိးဖိလၢအဘူးဝဲဒၣ်ဒီး ဘျ့းတဝဲၢ် ပှၤလၢအအိၣ်ဝဲဒၣ်လၢဘျ့းတဝဲၢ် တၢ်ပၢတခီပၤန့ၣ် ကသ့ၣ်ညါဘၣ်ဝဲတၢ်ဂ့ၢ်တခါအံၤ ဘၣ်မနုၤဃိလၢဘၣ်သ့ၣ်ညါဆိဝဲဒၣ်တၢ်ဂ့ၢ်တခါအံၤန့ၣ် အခဲန့ၣ် ပတဲမး ခီဖျိသးလၢ ပြည်တွင်းစစ် အဃိဒီးကဲထီၣ်သးလၢ ပြည်ပ, ပြည်ပ န့ၣ် ဟဲနုာ်လီၤဝဲဒၣ်လၢပတဲမးကီၢ်ပယီၤပူၤ, ဟဲနုာ်လီၤကဘှါရှဲဝဲဒၣ်ဘၣ်ဃးလၢ တၢ်ဂ့ၢ်ကီတခါလၢအပုၢ်ဒီးလၢကီၢ်ပယီၤတဘ့ၣ်အပူၤ, ကဲထီၣ်တြီအသုးမ့ၢ်ဂ့ၤ, ကဲထီၣ်ရၢၡါအသုးမ့ၢ်ဂ့ၤန့ၣ် ခဲအံၤန့ၣ်ဟဲနုာ်လီၤအီၤလံ. ဟဲနုာ်လီၤဒီး ပတဲမးပာ်ဖှိၣ်သးဒီးသုးမီၤစိရိၤ, လၢသုးမီၤစိရိၤအကျါန့ၣ် ပတဲမးပှၤလၢမၤသကိးဒီးတြီသ့ၣ်တဖၣ်, အပှၤလၢမၤသကိးဒီးပယီၤသ့ၣ်တဖၣ်န့ၣ် လၢအမ့ၢ်ဝဲဒၣ်တြီကလုာ်မ့ၢ်ဂ့ၤ, ရၢၡါကလုာ်မ့ၢ်ဂ့ၤန့ၣ် အတဲဝဲဒၣ်ပယီၤတပၤဘၣ် အိၣ်လီၤ ဒီပုၢ်ဝဲၢ်နီၤ. အဃိန့ၣ် သုမ့ၢ်ဖီၣ်န့ၢ်ဝဲဒၣ်ဒုၣ်ဒါတဂၤဂ့ၤတဂၤဂ့ၤန့ၣ် သုမ့ၢ်သမီ အတဲပယီၤဘၣ်တဘၣ်န့ၣ် သနာ်က့န့ၣ် လီၤဆီဒၣ်တၢ်လၢပတဲမးဘျ့းတဝဲၢ်ခီပၤနီၤ. အဃိန့ၣ် တၢ်အိၣ်သးသ့ၣ်တဖၣ်န့ၣ် ကဲထီၣ်ဝဲဒၣ်ကိၢ်ကိၢ်လၢၤလၢၤလၢဆၢကတီၢ်မုၢ်ဆါတနံၤန့ၣ်လီၤ. အဃိသတးဒီးပကဘၣ်ပာ်သူၣ်ပာ်သး ဒီးပကဘၣ်သ့ၣ်ညါဆိဝဲဒၣ်လၢတၢ်ဂ့ၢ်တခါအဖီခိၣ်နီၤ. အဃိသတးဒီးပကလဲၤဃုာ်က့ၤဃုာ်ဒီးပယီၤ ပကမၤန့ၢ်ပယီၤအတၢ်မၤန့ၣ် တသ့တမ့ၢ်တန့ၢ်ဘၣ်န့ၣ် တမ့ၢ်စ့ၢ်ကီးဘၣ်. သနာ်က့ဒီးပကဘၣ်မၤလၢတၢ်နၢ်ပၢၢ်တခါအဖီခိၣ်နီၤ. အဃိန့ၣ် ပှၤလၢအဒၢးဒၢး ပှၤလၢအမၤမၤ ပှၤလၢအလဲၤလဲၤ ပှၤလၢအအိၣ်အိၣ် ပှၤလၢအအီၣ်အီ သုတမ့ၢ်ဒ်န့ၣ်တဂ့ၤအသိးန့ၣ် ပဝဲဒၣ်နၤယၤကိးဂၤဒဲး ကညီဖိ လၢမ့ၢ်ဒၣ်ကညီဖိန့ၣ် ကီၢ်ခိၣ်ဘးအူကၠံတဲဝဲဒၣ် ပဘူၣ်ပတီၢ်န့ၣ် ပကဘၣ်စံၣ်ညီၣ်တီနံဒၣ်ပဝဲလီၤ. အဃိသတးဒီး ပဘူၣ်ပတီၢ်န့ၣ် ပဘၣ်စံၣ်ညီၣ်တီနံဒၣ်ပဝဲလီၤ. ပမၢပှၤဂၤဟဲစံၣ်ညီၣ်တီနံဝဲန့ၣ် ပှၤတသ့ဘၣ်. အဃိသတးဒီး တံၤဖိသကိးဖိ ကိးနီၢ်ဒ်ကိးနီၢ်ဂၤဒဲး မိၢ်ပၢ်သရၣ်သမါခိၣ်နၢ်သဒူခဲလၢာ် ပတၢ်ဒုးတဘျီအံၤန့ၣ် ကမ့ၢ်ဝဲဒၣ်တၢ်ဒုးလၢခံကတၢၢ်, ဒီးတၢ်ဒုးကတုၤလၢ်လၢဖီတၢၣ်အဂီၢ်န့ၣ် ပကဘၣ်ဂုာ်ကျဲးစၢးတၢ် ဒီးပကဘၣ်မၤတၢ်. ဒီးပမ့ၢ်တဂုာ်ကျဲးစၢး ပမ့ၢ်တမၤတၢ်ဘၣ်အဃိန့ၣ် ပတၢ်ဒုးပတြၢၤဘၣ်ဆၣ်သနာ်က့န့ၣ် တၢ်တမံၤန့ၣ် ပထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ကကဲထီၣ်ဝဲဒၣ် တၢ်ဟးဂူာ်ဟးဂီၤ ကကဲထီၣ်ဝဲဒၣ်တၢ်သံတၢ်ပှၢ်, ကကဲထီၣ်ဝဲတၢ်လီၢ်က့လီၢ်ဖး, ကကဲထီၣ်ဝဲတၢ်ဃ့ၢ်မှံစံးဖျိးလီၤ. ဒီးခံခါတခါန့ၣ် ဘၣ်ဃးလၢပသုးမုၢ်သံၣ်ဘိ, ပသုးမုၢ်သံၣ်ဘိစ့ၢ်ကီးန့ၣ် ကကဲထီၣ်ဝဲဒၣ်လၢ တၢ်သံတၢ်ပှၢ်, ကကဲလၢသူၣ်ဟးဂီၤသးဟးဂီၤလၢတၢ်ဖံးဆၢအတၢ်ဖံးတၢ်မၤအဃိဒီး ကပာ်လီၤစုကဝဲၤ ဒီးကဟဲက့ၤအိၣ်ဒၣ်က့ၤလၢဟံၣ်ကဝဲၤ, ဒ်န့ၣ်အသိး ပသုပပှၤကညီလၢအဖီၣ်တၢ်စုကဝဲၤ သူၣ်တဆံးသးတဆံးလၢတၢ်ဖံးတၢ်မၤ အဘၢၣ်ကီၢ်ပူၤတဂ့ၤအဃိန့ၣ် အဓိကန့ၣ် ပခိၣ်ပနၢ် တၢ်ပၢဆှၢရဲၣ်ကျဲၤန့ၣ် ပလိၣ်ဘၣ်ခိၣ်နၢ်လၢ ကမၤတၢ်တဲာ်တဲာ်ဖျုဖျု, ဒီးကဒုးလီၤပှဲၤသုးမီၤစိရိၤ, ဒီးကမ့ၢ်ပှၤလၢအသူၣ်ထီၣ်ဒၣ်က့ၤကညီကီၢ် ဒ်ကီၢ်ခိၣ်ဘးအူကၠံမၤလီၤတံၢ်ပှၤအသိးလၢပဘူၣ်ပတီၢ်န့ၣ် ပဘၣ်စံၣ်ညီၣ်တီနံၤဒၣ်ဝဲအသိးအဃိသတးဒီး ပကစံၣ်ညီၣ်တီနံၤက့ၤ ပဘူၣ်ပတီၢ်အဃိန့ၣ် ယသးအိၣ်ဆၢဂ့ၤဆၢဝါဘၣ်ယဲဒၣ် ယတံၤသကိး ယခိၣ်ယနၢ် မိၢ်ပၢ်သရၣ်သမါန့ၣ်လီၤ. အဃိသတးဒီးတၢ်ဂ့ၢ်သ့ၣ်တဖၣ်အဖီခိၣ်န့ၣ် ပမ့ၢ်တဂ့ၤကျၢၤစၢၤဒီး ပမ့ၢ်တမၤဘၣ် နလၢနလီၢ် ယၤလၢယလီၢ်န့ၣ် ပဝဲဒၣ်အါဂၤ ပမ့ၢ်တပာ်ဖှိၣ်လိာ်သးလၢတၢ်သးတဖျၢၣ်ဃီအဖီခိၣ်ဘၣ်န့ၣ် ပဒုၣ်ပဒါအံၤန့ၣ် အိၣ် ပတဲမး ပအိၣ်မ့ၢ်ခံမ့ၢ်တဘ့ၣ်တသ့ဘၣ် ပဒုၣ်ပဒါန့ၣ် 24 နၣ်ရံၣ်န့ၣ် အတရံးပှၤ, 24 နၣ်ရံၣ်န့ၣ် ဟးကၠီၤပှၤလၢကယူၢ်လီၤပှၤကအီၣ်ပှၤလီၤ. ဘၣ်ဆၣ်သနာ်က့န့ၣ် ပတၢ်ဖံးဆၢအံၤန့ၣ် အိၣ်ဝဲဒၣ်နံၣ် 70 ဘျဲၣ်လံ. သနာ်က့ပတၢ်ဖံးဆၢတလီၤပအီၣ်ဘၣ်, တဟါမၢ်ဘၣ်, အိၣ်ဒံးတၢ်တုၤမုၢ်မဆါတနံၤလီၤ. သနာ်က့န့ၣ် ဘၣ်စံးဘျုးလၢပတၢ်ဖံးဆၢအိၣ်ဒံးအဃိ, သနာ်က့ဒီးပတၢ်ဆဲးလဲၤဆူညါန့ၣ် ကဘၣ်ဆဲးလဲၤဒံးပှ့ၤနံၣ်ပှ့ၤလါ ပှ့ၤကိၢ်ဒ်လဲၣ်န့ၣ် ပတသ့ၣ်ညါဒံးဘၣ်. အခဲအံၤန့ၣ် တၢ်ကီတတြီဝဲဒၣ်လၢတနီသရံၣ်ခီၣ်ခဲဖ့တခါလၢ တၢ်ကမၤရှဲမၤပျီဝဲဒၣ်ဒုၣ်ဒါပယီၤလၢပတၢ်မၤသုးက့လွံၢ်အဟီၣ်ကဝီၤအဃိသတးဒီး ပတံၤဖိသကိးဖိတနီၤနီၤဟီဒုဒီးလၢ Minnesota မ့ၢ်ဂ့ၤ, လၢတၢ်လီၢ်အပူၤအတီၢ်မ့ၢ်ဂ့ၤန့ၣ် အပာ်ဖှိၣ်လိာ်သး, ဒီးအဝဲသ့ၣ်ဒုးအိၣ်ထီၣ်ဝဲဒၣ် တၢ်ရဲၣ်တၢ်ကျဲၤလၢအဃုဝဲဒၣ်ကျိၣ်စ့တၢ်မၤဘူၣ်သ့ၣ်တဖၣ်, သနာ်က့ဒီး တၢ်ဆၢကတီၢ်မုၢ်မဆါတနံၤ ယအဲၣ်ဒိးတဲဒ်အံၤလီၤ. ယပှၤကညီဖိလၢအဖီၣ်တၢ်စုကဝဲၤ ကိးနီၢ်ဒ်ကိးနီၢ်ဂၤဒဲး, ပတဘၣ်ပဲအၢပဲသီလိာ်ပသးဘၣ်, ပတဘၣ်ဃုထံၣ်အသးတၢ်ကမူၤတၢ်ကမၣ်ဘၣ်. နၤမ့ၢ်ဂ့ၤ ယၤမ့ၢ်ဂ့ၤန့ၣ် ပမ့ၢ်ဃုထံၣ်အသးတၢ်ကမူၤတၢ်ကမၣ်ဖဲလၢ တၢ်လိၣ်ဂ့ၤထံကီၢ်အဆၢကတီၢ်, တၢ်ဂဲၤဝဲဒၣ် နိုင်ငံရေးပဋိပက္ခ အဆၢကတီၢ်န့ၣ် ကဲထီၣ်တၢ်လီၤက့လီၤဖး, တမ့ၢ်လၢပဘၣ်ကွၢ်ဆၢၣ်မဲာ်ဒီးပဒုၣ်ပဒါဘၣ်, ကဒဲကဒဲန့ၣ် ပကဘၣ်ကွၢ်ဆၢၣ်မဲာ်လီၤပသး, သုတမ့ၢ်ဒ်န့ၣ်တဂ့ၤအသိးအဃိသတးဒီး ယကွဲမုာ်ဘၣ်, ဒီးယအဲၣ်ဒိးဟ့ၣ်ဂံၢ်ဘါဘၣ်ယခိၣ်ယနၢ် ယသုးမုၢ်သံၣ်ဘိသ့ၣ်တဖၣ်လၢအဖီၣ်တၢ်စုကဝဲၤ လၢအထီဒါဒီးသုးမီၤစိရိၤတဖုန့ၣ်ဒ်အံၤလီၤ. အဃိသတးဒီး ပမ့ၢ်မၤတဲနသးဒိၣ်အါအါန့ၣ် ပမ့ၢ်ကွၢ်ဒၣ်က့ၤလၢဝဲဒၣ်သုးက့လွံၢ်အဟီၣ်ကဝီၤန့ၣ် ဘၣ်ဃးလၢကညီဖိကဒဲဒဲန့ၣ် တၢ်သဘံၣ်သဘုၣ်အိၣ်ထီၣ်ဝဲ, ဒီးတၢ်သဘံၣ်သဘုၣ်တခါန့ၣ် တဝံၤတရှဲတတဲာ်တလ့ဒံးဘၣ်. အဝဲန့ၣ် ခီဖျိသးလၢတၢ်ဂ့ၢ်မနုၤလဲၣ်န့ၣ် ထံဖိကီၢ်ဖိကမျၢၢ်တနီၤလၢအိၣ်ဖဲတၢ်လီၢ်ဝဲန့ၣ်ဒီးကသ့ၣ်ညါဝဲဒၣ်လီၤ. မ့မ့ၢ်ထံဖိကီၢ်ဖိကမျၢၢ်တနီၤလၢထံချၢကီၢ်ချၢဒုးတသ့ၣ်ညါဘၣ်. အဃိသတးဒီး ယတံၤဖိသကိးဖိလၢအမၤတၢ်ကစီၣ်လၢကလံၤကျါသ့ၣ်တဖၣ် ဒ်သိးဒီးပပှၤကညီသ့ၣ်တဖၣ်န့ၣ် ကအိၣ်ဝဲဒၣ်က့ၤလၢတၢ်ဃူတၢ်ဖိးတၢ်သးတဖျၢၣ်ဃီပူၤန့ၣ် ပတဘၣ်တဲအၢတဲသီလိာ်သးဘၣ်. မ့မ့ၢ်ဘၣ်တခီန့ၣ်န့ၣ် ပတဘၣ်ထီၣ်မံၤထီၣ်လိာ်သးလိာ်သးဘၣ်. သနာ်က့န့ၣ် ခိၣ်နၢ်တဂၤဂ့ၤတဂၤဂ့ၤန့ၣ် လၢအတၢ်ဖံးတၢ်မၤဖီခိၣ်န့ၣ် အဖီၣ်သဲစးထဲလဲၣ် တဖီၣ်သဲစးထဲလဲၣ်န့ၣ် အကစၢ်န့ၣ်သ့ၣ်ညါဒၣ်ဝဲလီၤ. ယၤအံၤန့ၣ်ယမၤတၢ်န့ၣ် အကဲဘျုးကဲဖှိၣ်လၢယပှၤကလုာ်အဂီၢ်ဆံးအါလဲၣ်. ယၤအံၤန့ၣ်ယမၤတၢ်န့ၣ် အကဲဘျုးကဲဖှိၣ်လၢယထံဖိကီၢ်ဖိကမျၢၢ်အဂီၢ်ဆံးအါလဲၣ်. ယၤအံၤန့ၣ်ယမၤတၢ်န့ၣ် အကဲဘျုးကဲဖှိၣ်လၢယပှၤဟံၣ်ဖိဃီဖိအဂီၢ်ဆံးအါလဲၣ်န့ၣ် အဝဲသ့ၣ်အကစၢ်ဒၣ်ဝဲန့ၣ်သ့ၣ်ညါဒၣ်ဝဲလီၤ. အဃိသတးဒီးခိၣ်နၢ်လၢအတၢ်ဂဲၤဆၢထၢၣ်ဒီးတၢ်မၤဝဲတဘျီညါအံၤန့ၣ် အဃိသတးဒီး ပဝဲဒၣ်လၢပမ့ၢ်ဝဲဒၣ်ကညီဖိသ့ၣ်တဖၣ်လၢပမၤတၢ်ကစီၣ်တန့သ့ၣ်တဖၣ်န့ၣ် ပသုတတဲနါစိၤဒီးတဂ့ၤ. အဝဲန့ၣ် ခိၣ်နၢ်တဂၤဒီးတဂၤန့ၣ် အကံၢ်အစီတဒ်သိးဘၣ်. ခိၣ်နၢ်တဂၤဒီးတဂၤန့ၣ် အတၢ်ထံၣ်တဒ်သိးလိာ်သးဘၣ်. လၢအတၢ်ထံၣ်တဒ်သိးလိာ်သးအဃိန့ၣ် ပဝဲဒၣ်လၢပကဲဝဲဒၣ်ကမျၢၢ်တဂၤန့ၣ်န့ၣ် ပမ့ၢ်လဲၤတဲဝဲသ့ၣ်ဒ်န့ၣ်န့ၣ် ပတဲမးပှၤတနီၤန့ၣ် ခီဖျိလၢတၢ်ဆိကမိၣ်တတုၤဘၣ်, တၢ်ထံၣ်တတုၤဘၣ်, တၢ်ထံၣ်တထီဘၣ်အဃိသတးဒီးကဲထီၣ် ပဋိပက္ခသ့န့ၣ်လီၤ. အဃိသတးဒီးဒ်န့ၣ်အသိးနီၤ တံၤဖိသကိးဖိလၢအမၤဝဲဒၣ် တၢ်ကစီၣ်တန့တဂၤဘၣ်တဂၤနီၤ လၢပတၢ်တဲအဖီခိၣ်န့ၣ် ပဘၣ်ပလီၢ်ပသး တုၤပဝဲဒၣ်န့ၣ် ပဝဲလီၢ်မံခိၣ် ပမ့ၢ်ဘၣ်မုာ်မုာ်အီၣ်ဘၣ်ဝံၤဝံၤ ဒီးပပှၤကညီကဒဲဒဲန့ၣ် တုၤပတကိးတဲာ်ယၤတဲာ်လိာ်သး သုတကဲထီၣ်တၢ်ပဋိပက္ခတဂ့ၤအဂီၢ်န့ၣ် အဝဲန့ၣ်ပကမ့ၢ်ဝဲဒၣ်ကညီဖိလၢ ပကအိၣ်ဃူအိၣ်ဖိး, ပမ့ၢ်ဝဲဒၣ်ကညီဖိလၢပကသူၣ်ထီၣ်က့ၤပထံတဘျ့ကီၢ်တဘျ့ ဖဲတၢ်ဒုးတၢ်ယၤဆၢကတီၢ်န့ၣ် ပကဒုးသကိးပယီၤ, ပှၤလၢပသိၣ်ဒူလၢအဖီၣ်စုကဝဲၤ ဒီးဒုးဒုးတၢ်လံန့ၣ် ဒုးတၢ်, သနာ်က့ဒီးပဝဲဒၣ်လၢပမ့ၢ်ထံဖိကီၢ်ဖိကမျၢၢ်သ့ၣ်တဖၣ် ပအိၣ်လၢအလီၢ်ခံဒီးပကဟ့ၣ်ဂံၢ်ဘါ ဒ်န့ၣ်အသိးတက့ၢ်. စးဘီတၢ်ဘျုးလီၤ.